ကဲလၢဘၣ်ခီဒီးဘၣ်န့ၣ် ကဲကီၢ်ကၠီၣ်တဲၣ်မ့ၢ်နီၤ အဝဲသ့ၣ်ဟဲခီဟ့ၣ် ပဝဲ တၢ်ဖိတၢ်လံၤသ့ၣ်တဖၣ်လၢ ပှၤလၢဟဲစုမုၢ်အသိးလၢ ပှၤကညီကိးဂၤလၢကီၢ်ပယီၤတပၤအံၤမ့ၢ်နီၤ အဝဲသ့ၣ်တဖၣ်ဒီး ဘၣ်လဲၤခီခီ တၢ်ဖိတၢ်လံၤမ့ၢ် လဲၤခီဟံးဝဲလံမ့ၢ်နီၤ တၢ်ခီလီၤလၢပှၤလီၢ်မူဖိတဖၣ်န့ၣ် အဝဲသ့ၣ်န့ၣ် ကဘၣ်ဟဲဟံးကဒါဝဲတဆီမ့ၢ်နီၤ လၢ ဒဲခိၣ်ဖျါလၢ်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 တဖၣ်န့ၣ် အကဲဝဲဒၣ် တၢ်လီၤဘၣ်သ့ၣ်တဖၣ်န့ၣ်မ့ၢ်နီၤ အဝဲသ့ၣ်ပှၤလီၢ်မူဖိန့ၣ်တဖၣ်န့ၣ်မ့ၢ် ပှၤလီၢ်မူဖိန့ၣ် အိၣ်စးထီၣ်ဝဲဒၣ်လၢတၢ်လူၢ်လၢဖျါသူသူလၢအယံၤတလူၢ်န့ၣ်ဒ် န့ၣ်ဘၣ်လီၤဝဲဒၣ်တဆီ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 လီၤ ပတုၤလၢန့ၣ်မ့ၢ်နီၤ ပတုၤလၢလၢ်ခီဒံးမ့ၢ် ကဲဒၣ်အဝဲသ့ၣ်ပှၤဟဲဆှၢန့ၢ်အဝဲသ့ၣ်တၢ်အီၣ်တၢ်အီမ့ၢ်နီၤ တၢ်အီၣ်တၢ်အီခီန့ၣ် အဝဲသ့ၣ်န့ၣ် ဘၣ်ခီဆှၢယဲမ့ၢ်နီၤ ဘၣ်ကၠီဘၣ်အုးန့ၣ်ဂ့ၤမၤတဘၣ်ဘၣ် ဘၣ်လဲၤလီၤ ဘၣ်ခီဆှၢလီၤမ့ၢ်နီၤ ပှၤန့ၣ်တဲတၢ်နာ်လီၤ မၤတဘၣ်ဘၣ် ဖဲန့ၣ်အဝဲသ့ၣ် ဘၣ်ခီချံဘၣ်ဘၣ်ဘၣ် ချံတအိၣ်ဘၣ်မ့ၢ်နီၤ ချံတအိၣ်လၢပှၤခီဆှၢန့ၣ် အဝဲသ့ၣ်ကစၢ်ဘၣ်လဲၤဃီၤခီလၢကစၢ်လီၤမ့ၢ် တၢ်လီၢ်လၢအဖျါကၠိလၢဘၣ်ခီန့ၣ် ကဲဝဲဒၣ် ယိၤကီၢ်မ့ၢ်နီၤ ခဲအံၤဒုးယအိၣ်ဝဲဒၣ်လၢပှၤလီၢ်မူဖိတၢ်လီၢ်မ့ၢ် ခဲအံၤအဝဲသ့ၣ်လဲၤဟံးအီၣ်တၢ်အီၣ်တၢ်အီသ့ၣ်လၢကီၢ်ကၠီၣ်တဲၣ်ဘၣ်နီၤ ဟဲမၤစၢၤအဝဲသ့ၣ်နီၤ မ့ၢ်ဘိၣ်သ့ၣ်အမုာ်နီၤ အ့ၣ်ပှၤလီၢ်မူဖိလီၢ်အံၤ တၢ်တပာ်အံၤမ့ၢ်အံၤနီၤ စးထီၣ်လၢကစၢၢ်လၢဖျါလူၢ်ထးခီသူသူယဲဒၣ် ဟဲလီၤတဆီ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  ပၢၢ်လီၤတုၤလၢထံကျိနံၤခိၣ်လီၤတုၤလၢလၢ်အဝဲသ့ၣ်န့ၣ် အဝဲသ့ၣ်လဲၤလဲၤလီၤ အဃိန့ၣ် အဝဲသ့ၣ်န့ၣ် လဲၤဟံးအီၣ်တၢ်အီၣ်တၢ်အီသ့ၣ်မး ပှၤန့ၣ် ယကလဲၤပျးသုလဲၣ်န့ၣ်မးနီၤ ပှၤဟံးအဝဲသ့ၣ်မး တၢ်အီၣ်တၢ်အီသ့ၣ်ဒ်နီၤ တၢ်ဖိတၢ်လံၤမး အဝဲသ့ၣ်ဘၣ်က့ၤ သူဝဲဒၣ်လၢ စုမုၢ်အပျိအဂီၢ်မးနီၤ တနံၤညါဒီး တၢ်ဆိၣ်ဂ့ၤတခါလၢ ကဘီယူၤတဟဲဒံးဘၣ်မးနီၤ စးလၢမုၢ်နၤခီ 2 နၣ်ရံၣ်န့ၣ် ကျိဖးဒိၣ်န့ၣ်တသီလၢယံၤဘၣ် ကဘီယူၤန့ၣ်တဟဲလၢယံၤဘၣ် ဖဲမဟါတနံၤန့ၣ် ဖဲကစၢၢ်ဖျါလၢမးနီၤ ကစၢၢ်ဖျါသူသူဘျဲၣ်န့ၣ် ကဘီယူၤဟဲဖဲန့ၣ်မးနီၤ ဟဲတရံးဒၣ်ဖဲန့ၣ် ခံဝီသၢဝီ မးနီၤ ဟဲခးလီၤကျိဖးဒိၣ်ဖဲန့ၣ်မး ဟဲခးလီၤကျိအံၤ ဟဲကွံာ်လီၤကျိဖးဒိၣ်အံၤမးနီၤ အဃိန့ၣ် လဲၤပျးသုလၢတၢ်မဲာ်ညါတစဲးဖိနီၤ လၢန့ၣ်ဘၣ်ကီၢ်ကၠီၣ်တဲၣ်နီၤ ကီၢ်ကၠီၣ်တဲၣ် ပဘၣ်ဟဲမၤစၢၤ ဟဲမၤစၢၤဝဲမး တၢ်ဖိတၢ်လံၤမ့ၢ်ဖိထံဖိနီၤ အဃိန့ၣ် ယကလဲၤပျးသုလၢ အတစဲးဖိနီၤ တၢ်ကိၢ်မးနီၤ ခဲကဲန့ၣ် ဟဲမံဝဲန့ၣ်တသီလံမး ဟဲမံဖဲန့ၣ်တသီလံဃီန့ၣ် ဘၣ်အိၣ်ဒံးဖဲဆူမဲာ်ညါပှၤသီလဲၤတဲတဘၣ်ဘၣ် ပှၤစုမုၢ်အဖျိလီၤကျဲ ကန့ၣ် လ့ဒီဒူၣ်ဒ့ ကွၢ်လီၤကတၢၢ်တၢၢ်လီၤ လူၤဘၣ်ခီဘၣ်န့ၣ် တၢၢ်တၢၢ်လီၤ ဝဲလၢကွၢ်ဒဲးနီၤ ခဲကဲ ယဟဲမံဖဲန့ၣ်တသီလံမးနီၤ အအံၤပှၤလီၢ်မူဖိသ့ၣ်တဖၣ် အဝဲသ့ၣ်မံယဲလီၤမးနီၤ မံယဲလီၤ အဝဲသ့ၣ်တၢ်ဖီလီၤလံ တၢ် အဒါလီၤချီလၢ ထံနံၤခိၣ်လီၤဒီးအိၣ်ယဲလီၤမး အဝဲလၢန့ၣ်ပာ်ဒီးယိၤကီၢ်မးနီၤ လၢန့ၣ်ပာ်ဒီး ကီၢ်ကၠီၣ်တဲၣ်ပာ် ဒီးစံၣ်မ့ၢ် လၢပာ်စံၣ်မ့ၢ်တညီလီၤ မ့ၢ်စံၣ်ဂီၤလၢကီၢ်ကၠီၣ်တဲၣ်ဘၣ်ဒီး အဝဲညီန့ၣ် အဘၢကၠိသူမွဲကျိဘိမးနီၤ အဝဲသ့ၣ်တဖၣ်ဒီး ဂဲၤတၢ်ဖီဒၣ်တ့အီၣ်ဒၣ်မးနီၤ တၢ်ဖိဒံဖိသၣ်ဒၣ်မး မ့ၢ် ထၢလံနီၤ ကနၤညါဒီးယမံဖဲယဲလီၤမး တၢ်ချံဒိၣ်မးနီၤ တၢ်ချံကဲမၤဝဲတ့ၢ်လၢၤဘၣ် အန့ၣ်အိၣ်ဒီဒူၣ်မးနီၤ ပိာ်လၢလါခီကတီၢ် လၢလါခီကတီၢ် တၢ်ဖီခိၣ်ကတီၢ် လၢအံၤတတီၤ ပျးလီၤသုလၢတတီၤနီၤ အဝဲကယံလီၤနီၤ အသ့ၣ်ဝဲယဲလီၤ တၢ်လီၢ်ဖဲဖဲကဲဝဲဒၣ် သူမွဲကျိနီၤ, သူမွဲကျိဒီးလၢယိၤပာ်ဝဲဒ်ကဲဝဲဒၣ်လၢ ပှၤကညီကိးဂၤနီၤ, ကီၢ်ပယီၤဘၣ်ခီန့ၣ် ဖဲပှၤစံၣ်ပယီၤသ့ၣ်တဖၣ်မးနီၤ, အိၣ်တတီၢ်ကျဲဖဲလီၤထံမး, ပသးနီၤအဝဲသ့ၣ်ဂဲၤလိာ်ကွဲပီထံနီၤ, လၢကွဲပီထံလၢဒီး အဝဲသ့ၣ်ဆီလီၤအလီၢ်လံ, ဆီလီၤအလီၢ်တဆီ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 ယဲမးနီၤ, အဃိသတးန့ၣ် ပသးကညီၤနီၤ ပမၤသ့ၣ်တဖၣ်နီၤ, ခဲကဲအကျိသီၣ်လဲၤလိၤလီၤဟးဆၢကတီၢ် ခဲအံၤဒီးပဟဲတဲကျၢၤဝဲသ့ၣ်လၢမ့ၢ် ပလဲၤကွၢ်န့ၢ်အတၢ်လီၢ်လၢအသီတတီၤမး ခီပညီလၢ ကျိန့ၣ်အသီဘူးလီၤအဃိသတးနီၤ, ကျိသီဘူးအဃိန့ၣ် ကွၢ်တၢ်လီၢ်အံၤ အဝဲသ့ၣ်အိၣ်လီၤထံနံၤခီယဲလီၤ, ဟးအိၣ်ယဲလီၤ, အဃိသတးန့ၣ်ဒီး ပသးကညီၤပမၤတဘၣ်ဘၣ်နီၤ, စံၣ်ပယီၤဖဲန့ၣ်အိၣ်ဖဲ နအိၣ်န့ၣ်ပှဲၤသီလီၤန့ၣ်, န့ၢ် 3 သီလံနီၤ, အကဲလၢပယီၤဒီး အဝဲခးလီၤတၢ်လၢနသဝီဝဲယၤန့ၣ်, အခးတၢ်ကစၢၢ်ကပၤ, တၢ်ဝဲပိၢ်ဖဲန့ၣ်လၢဖဲသဝီ, ဖဲသဝီဖဲလီၤနီၤ, ဒီးကျိဖးဒိၣ်ဒီးအဝဲဟးလီၤတဲာ်နါကၠိယဲန့ၣ်နီၤ, ကနၣ်နီၤ တၢ်နီၤ တၢ်နာ်နီၤ မၤတဘၣ်ဘၣ်နီၤ, မၤတဘၣ်ဘၣ်ကၠီသရၣ်ဧၢ အဝဲဟးခးနါကၠိလီၤဒီး မ့မ့ၢ်လၢသုးတကိးသုးအီၤဒီး ခးလိာ်သးလၢတမံၤနီၤ, အဝဲသုး မၤလၢသဝီဖိလီၤနီၤ, တၢ်အံၤတၢ်နးတချုးနီၤ, မုၢ်ကီၢ်ပလဲၤကွၢ်ဃာ်တၢ်လီၢ်လၢထးခီတခါဒံးမး, ဘၣ်သ့ၣ်အီၤဒီး တၢ်အိၣ်သးအီၤဒီးမ့ၢ်တဂ့ၤလီၤဒီး ကဘၣ်စတြံးလၢထးခီတကဲးလၢဂ့ၤအီၤဒီး အဝဲကအိၣ်ဒီးပှၤသုးဖိမ့ၢ်နီၤဒီး ကဟံးယဝၤတၢ်ဘံၣ်တၢ်ဘၢဖဲန့ၣ်တနီၤဘၣ်ဒံး, ဘၣ်ဒိဘၣ်ဒိသိးတၢ်ခါဒီးဘူးတကဲးဒံးဘၣ်, အဒိစခါဖဲလါခီဖျၢၣ်မ့ၢ်လီၤဖုး မ့ၢ်ဘၣ်စံၣ်ဘျီဃီဒီး ပှၤကညီအါယဲစံၣ်တချုးဘၣ်ဒံး, အဃိန့ၣ်လၢန့ၣ်ပာ်ဒီးဘူးတကဲးလီၤ, မ့ၢ်ဘၣ်စံၣ်ခီဂီၤလၢယိၤကီၢ်နာ်က့ဘူးတကဲးမး ယဲမးနီၤ, အဃိန့ၣ် ကဲပလဲၤကွၢ်န့ၣ် နတၢ်လီၢ်တၢ်ကျဲဝံၤလီၤမးနီၤ, အဃိန့ၣ် ဆိကမိၣ်လၢပကွၢ်လၢမ့ၢ်ဘၣ်ဆွံးဆၢကတီၢ်ဒီး ပကတဲကျဲသ့မးနီၤ, တၢ်ဘျုး တတ့ကိးတပၢ်ဘၣ်ဒီး တတ့ဟဲကရီကဒါလၢ်လံ. လၢဝဲသ့ၣ်ဟီဒ်မံလီၤယဲလီၤယဲလီၤ, ပန့ၣ်သမူသကိးသ့ၣ်ဧၢ, သးကညီၤမၤဘၣ်ဘၣ်ဒီး, ဟီယဲအံၤလီၤ, လၢထးခီန့ၣ်ဒီဒူၣ် ဟဲက့ၤတုၤလၢပှၤလီၢ်မှံဖိလီၤလံနီၤ, အဝဲသ့ၣ်ဟးအိၣ်ယဲလီၤမးနီၤ, အဝဲသ့ၣ်ဟးအိၣ်လၢသ့ၣ်ခီၣ်ထံးဝါခီၣ်ထံးလီၤ, မ့ၢ်တဲအဝဲသ့ၣ်နးတချုးနီၤ, မၤနာ်က့ၤမၤဘၣ်ဘၣ်နီၤ သမူသကိး အဝဲသ့ၣ်ဆီလီၤလီၤဖဲမးနီၤ, ယဲလီၤ ကဲဘၣ်လၢအီၣ်မ့ၤမးနီၤ, ဆီလီၤလီၤယဲလီၤ, ကျိဖးဒိၣ်သီၣ်ဘူးထီၣ်ဘူးထီၣ်လီၤကဲ, ဘၣ်သ့ၣ်ဒီး အဝဲသ့ၣ်ကဘၣ်ဆီတလဲလီၤမးနီၤ, ဆီတလဲလီၤလၢဟးအိၣ်ဖဲသီ အဃိန့ၣ် စးထီၣ်လၢတၢ်တတီၤမးနီၤ, စးထီၣ်တၢ်တတီၤဒီးထီၣ်လၢထးခီသ့ၣ်နီၤ, အဝဲန့ၣ်ပကက့ၤကွၢ်စးတၢ်အိၣ်သးမးနီၤ, မ့ၢ်ဘၣ်ဆီတလဲ အဝဲသ့ၣ်လီၤဒီးပကဆီတလဲ ဘၣ်မနုၤဃိလဲၣ်ဒီး ကျိအီၤဒီးသီၣ်ဘူးထီၣ်ဘူးထီၣ်ဝဲန့ၣ် အဃိန့ၣ် ဆိလၢမ့ၢ်ဘၣ်ဆီတလဲ မ့ၢ်ဆီတလဲဒီး အဝဲသ့ၣ်တဖၣ်ကဘၣ်ဟဲအိၣ်ဆိဖဲမးနီၤ, လၢထံဝါခီန့ၣ် အကဲယိၤကီၢ်လီၤမး, ပကကွၢ်ဆိတၢ်အိၣ်သးနီၤ.